ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤ ဒီပုၢ်ဒီဝဲၢ်သရၣ်မိၢ်ပၢ်နီၢ်ကၠီပုၢ်ဝဲၢ်ခဲလၢာ်မုၢ်ဂၢ်ဖါတံၢ်နီၤ, ဒီးသရၣ်သမါမ့ၢ်ခိၣ်နၢ်သ့ၣ်တဖၣ်ခဲလၢာ်မ့ၢ်နီၤ, တနံၤညါအံၤ ဖဲထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်, ဒီးမ့ၢ်ဝဲဒၣ်လၢကီၢ်မုၢ်နုာ်တပၤဒုးခီလီၤဝဲဒၣ်လါ January ထီၣ်ဝဲဒၣ် 1 သီ 2026 အဝဲလၢဟါလီၤခီလံမ့ၢ်နီၤ, ဖဲမိၢ်ဂၢၢ်ဝးခီနံၣ်ထီၣ်သီ ယခိးတက့ၢ်မံၤ, ဒ်လဲၣ်ဒ်လဲၣ် ပဆၢဂ့ၤဆၢဝါလိာ်သးလၢနံၣ်သီလါသီ, နံၣ်သီလါသီတၢ်လၢအလီၤဆီတခါ လၢအအိၣ်ထီၣ်ဝဲဒၣ်လၢပကညီဟီၣ်ကဝီၤပူၤ လၢပကညီဖီၣ်စုကဝဲၤအကျါန့ၣ်, တၢ်ဂ့ၢ်လၢပှၤအါဂၤအဲၣ်ဒိးသ့ၣ်ညါစ့ၢ်ကီး, ဒီး တၢ်ဂ့ၢ်ဝဲအံၤ တမ့ၢ်စ့ၢ်ကီးတၢ်လၢအလီၤသးခုဘၣ်, တမ့ၢ်စ့ၢ်ကီးတၢ်ဂ့ၢ်လၢလီၤကမၢကမၣ်စ့ၢ်ကီးဘၣ်. တၢ်ဂ့ၢ်တခါလၢပကြၢးနၢ်ပၢၢ်အီၤရှဲရှဲဖိလၢကညီဖိအကျါမ့ၢ်နီၤ. ဒီးတၢ်ဂ့ၢ်တခါန့ၣ် အဲၣ်ဒိးတဲပၠးဒ်လဲၣ်န့ၣ် ခဲအံၤန့ၣ် ပသ့ၣ်ညါလၢသုးမီၤစိရိၤအစုတီၤဖီလာ် BGF တနီၤန့ၣ် ထုးဖးကွံာ်အသးဒီး BGF ဝံၤ က့ၤကရၢကရိထီၣ်က့ၤအသးလၢ KNA ဒီးထီထီၣ်ဝဲ KNA ဖံဘၣ်ခိၣ်တၢ်ပနီၣ်လၢအဝဲသ့ၣ်ကိးလီၤသးလၢ Karen National Army, မ့မ့ၢ်လၢဖံဘၣ်ခိၣ်တၢ်ပနီၣ်တခီဒ်န့ၣ် ဆီတလဲက့ၤဝဲအလွဲၢ် ဒီးဒ့ၣ်အကံၣ်ဒ့ၣ်ဝံၤအါထီၣ်ဝဲဒီးမုၢ်အယဲၢ်, ဒီးမ့မ့ၢ်လၢခိၣ်ဖျီၣ်တၢ်ပနီၣ်တခီန့ၣ် ဟံးန့ၢ်က့ၤဝဲဒၣ် KNLA logo ဒီးသ့ၣ်ထီထီၣ်က့ၤဝဲလၢ KNA ပသ့ၣ်ညါလၢအဝဲန့ၣ်မ့ၢ်ဝဲဒၣ်တၢ်လၢလီၤဘၣ်ယိၣ်လၢမၤဟးဂီၤဝဲကညီတၢ်ပၢၢ်ဆၢတၢ်စံၣ်စိၤတဲစိၤဒီး မ့ၢ်ဝဲကျဲအသီတဘိလၢသုးမီၤစိရိၤရဲၣ်ကျဲၤလီၤန့ၢ်အဝဲသ့ၣ် လၢကဘၣ်ဟူးဂဲၤဝဲ လၢကမၤလီၤမၢ်ကညီတၢ်ပၢၢ်ဆၢမံၤတၢ်လၤကပီၤအဂီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်ဒ်အံၤမ့ၢ်နီၤ. ဒီးတၢ်ဂ့ၢ်ဒ်တသ့ၣ်ညါဝဲအသိး BGF မောင်ချစ်သူ ဒီးအဒူၣ်ဖိထၢဖိ ဒီး BGF ဟီၣ်ကဝီၤခံသုးခိၣ်တ့ၢ်ဝ့ အဝဲလၢမ့ၢ်ဝဲတ့ၢ်ဝ့ ဒီးအပှၤသ့ၣ်တဖၣ် ဘၣ်ဃးဝဲ BGF တနီၤန့ၣ် အဝဲတၢ်နဲၣ်သုးဟီၣ်ကဝီၤအိၣ်ဝဲဒၣ်လွံၢ်ဘ့ၣ်, သုးဟီၣ်ကဝီၤလွံၢ်ဘ့ၣ်န့ၣ် ဟီၣ်ကဝီၤခံဘ့ၣ်န့ၣ် ထုးဖးကွံာ်အသးဒီး BGF ဒီးက့ၤကဲထီၣ်က့ၤဝဲဒၣ်လၢ KNA ဒ်န့ၣ်အဂ့ၢ်, ဒီးတၢ်ဂ့ၢ်န့ၣ်ဒ်အံၤ ခီဖျိလၢ ကြားဖြတ် တၢ်ဂ့ၢ်အဃိမ့ၢ်နီၤ တၢ်ဂ့ၢ်ကီအိၣ်ထီၣ်ဝဲကလုာ်ကလုာ်လၢ ကြားဖြတ် တၢ်ဂ့ၢ်အံၤ BGF ဒီးသုးမီၤစိရိၤတဖၣ် တၢ်ဟူးတၢ်ဂဲၤတၢ်လဲၤကျဲတဖၣ် ကတံာ်ကတိၤဝဲအဃိ ဒ်သိးကျဲတဖၣ်ကလဲၤသးသဘျ့ ကြားဖြတ် တၢ်ဟူးတၢ်ဂဲၤတၢ်လဲၤကျဲတဖၣ် ကတရံးဒါသးဒိၣ်ဒိၣ်မုၢ်မုၢ်ကန့ၢ်အဂီၢ် တၢ်မၤလီၤမၢ် မၤဟါမၢ်ကညီ မၤဟါမၢ်ကညီ မၤဟးဂီၤကညီတၢ်ပၢၢ်ဆၢ တၢ်ကရၢကရိအမံၤ ကညီကလုာ်သူးသ့ၣ်လၤကပီၤကန့ၢ်အါထီၣ်ကျဲသ့ၣ်တဖၣ်အံၤအဂီၢ်န့ၣ် သုးမီၤစိရိၤရဲၣ်ကျဲၤဝဲလၢသုးပၢၤကီၢ်ဆၢ BGF လၢကညီကီၢ်စဲၣ်အပူၤအံၤန့ၣ် အကျါတနီၤ ကဘၣ်ထုးဖးက့ၤအသးဒီးကဲထီၣ်ကဒါက့ၤဆူ ကဝဲကညီ အဝဲဒီကလုာ်သုးမုၢ်ဒိၣ်အမံၤအသိးန့ၣ်လီၤ. တၢ်ဂ့ၢ်ဝဲအံၤန့ၣ် သုးမီၤစိရိၤအိၣ်ဒီးတၢ်တီၤလိၤလိၤလၢကမၤဟးဂီၤဝဲ KNU တၢ်ကရၢကရိတုၤလၢအန့ၣ် KNU တၢ်ကရၢကရိဒ်တၢ်သ့ၣ်ညါဝဲ Karen National Union မ့ၢ်နီၤ KNU ဒီးဒ်န့ၣ်အသိးစ့ၢ်ကီး အဝဲသ့ၣ်ဒုးအိၣ်ထီၣ်ဝဲဒၣ်သုးအသီတဖုလၢ KNA လၢအမ့ၢ်ဝဲ Karen National Army တၢ်ဝဲအံၤဒ်သိးထံဂုၤကီၢ်ဂၤသ့ၣ်တဖၣ်ကွၢ်ဝဲဒီး ကဟံးဝဲတၢ်တြီ တၢ်တံာ်တာ်ဒီးဟံးဝဲတၢ်ကမူးကမၣ်ဒ်သိးလၢ KNU မံၤကဟးဂီၤအဂီၢ်န့ၣ် မီၤစိရိၤရဲၣ်လီၤကျဲၤလီၤဝဲဒီးဒုးဖးထီၣ်ကဒါဝဲဒၣ် BGF ဆူ KNA အဂ့ၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်ဒီးပှၤပဲာ်ထံနီၤဖးထံရူၢ်ကီၢ်သဲး ပှၤခိၣ်အနၢ်သ့ၣ်တဖၣ်ဒီးပှၤကမျၢၢ်သ့ၣ်တဖၣ်စ့ၢ်ကီးစံးသကိးဝဲတၢ်ဂ့ၢ်ဝဲအံၤလီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် ဒ်တၢ်သ့ၣ်ညါအသိး မ့ၢ်ဝဲခီၣ်ခါအသီတပတီၢ်လၢသုးမီၤစိရိၤ ရဲၣ်ကျဲၤလီၤဝဲဒၣ် BGF ဆူ KNA အံၤ တၢ်ကဒုးထံၣ်ကမၣ်ဒီးတၢ်ကဒုးဆိကမိၣ်ကမၣ်ကမျၢၢ်သ့ၣ်တဖၣ်ဒ်သိးသးတၢ်ဆီတလဲကအိၣ်ထီၣ်သတူၢ်ကလာ် ကပာ်သဒၢကွံာ်တၢ်လၢ အဝဲသ့ၣ်မၤခူသူၣ်မၤခူလံာ်သ့ၣ်တဖၣ်အဂီၢ်န့ၣ်လီၤ. တၢ်ဂ့ၢ်အံၤန့ၣ် ဆၢကတီၢ်ဖဲလါ December 28 သီ 2025 နံၣ် သုးမီၤစိရိၤမၤတၢ်ဃုထၢတၢတပတီၢ်ဝံၤအလီၢ်ခံ လါ December အသီ 30 2025 နံၣ်န့ၣ် သုးမီၤစိရိၤခိၣ်နၢ်ဒီး BGF ခိၣ်နၢ်ဒိၣ်ထီသ့ၣ်တဖၣ် ထံၣ်လိာ်ကတိၤတၢ်သပီသကိးတၢ်ဝံၤအလီၢ်ခံ တၢ်သ့ၣ်ညါဝဲဒၣ်လၢ သုးမီၤစိရိၤအပှၤသ့ၣ်တဖၣ် ဆၢကတီၢ်ဖဲလါ December 31 သီအနံၤန့ၣ် နုာ်လီၤဟံးန့ၢ်က့ၤဝဲဟီၣ်ကဝီၤတၢ်လီၢ်ဒ်အမ့ၢ်ဝဲ ကီၢ်ကၠီၣ်တဲၣ်ကီၢ်သူလ့ၤကီၢ်ဆၢ ကြားဖြတ် ဟီၣ်ကဝီၤဒ်အမ့ၢ် KK Park ဒီး အဝဲဒၣ် ရွှေကုက္ကို တၢ်ပၢသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲသုးမီၤစိရိၤ သုးတြိၤ 44 အပှၤသ့ၣ်တဖၣ်ဟံးန့ၢ်ဝဲဒၣ်န့ၣ်လီၤ. BGF ဆှၢခီဖျိဝဲလၢ ကျဲဒီတဘိဒီးဟဲနုာ်လီၤဟံးတၢ်ဘံၣ်တၢ်ဘၢဒီးဟံးဝဲဟီၣ်ကဝီၤသ့ၣ်တဖၣ်န့ၣ်လီၤ. ဒီးဘၣ်ဃးဝဲဒၣ်လၢ BGF တၢ် ထုးဖးကွံာ်အသး ဒ်သိးတၢ်ကအိၣ်ဖျါအသိး ပှၤလၢကဘၣ်တီခိၣ်ရိၣ်မဲက့ၤဝဲဒၣ် KNA အံၤန့ၣ် မ့ၢ်ဝဲဒၣ် BGF နဲၣ်ရွဲၣ်ခိၣ်ကျၢၢ် လၢအမ့ၢ်ဝဲ မောင်ချစ်သူ ဒီးစးထီၣ်ကတီခိၣ်ရိၣ်မဲဝဲဒီး မၤဝဲဒ်သိးထုးဖးကွံာ်အသးဒီး BGF န့ၣ်လီၤ. ဝံၤ မောင်ချစ်သူ စးထီၣ်ကရၢကရိထီၣ်ဝဲ KNA အံၤ စးထီၣ်ဝဲဖဲ စးထီၣ်ထီဝဲဒၣ်ဖံဘၣ်ခိၣ်တၢ်ပနီၣ်ဖဲ လါ January ထီၣ် 1 သီ 2026 အနံၣ်လၢ ဒ်သိးတၢ်ပာ်ဂၢၢ်ပာ်ကျၢၤမုၢ်နံၤဝဲအံၤ တၢ်ကပာ်ပနီၣ်ဝဲကညီဝဲအဂီၢ်လၢအဝဲသ့ၣ်တၢ်မၤနီၣ်အပူၤန့ၣ်လီၤ. BGF ဟီၣ်ကဝီၤဒုးယၤအိၣ်ဝဲဒၣ်လွံၢ်ဘ့ၣ်, တပ်နယ် လေးခု မ့ၢ် ပတဲမ့ၢ် တပ်နယ် လွံၢ်ခု, တပ်နယ် လွံၢ်ဘ့ၣ်, ဒီးတပ်နယ် လွံၢ်ဘ့ၣ်အံၤန့ၣ် အကျါ မောင်ချစ်သူ ဒီး တပ်နယ် နှစ် အခိၣ်လၢအမ့ၢ်ဝဲ ဗိုလ်တင်ဝင်း ဒီး တင်ဝင်း ဖီၣ်ဂၢၢ်ဝဲဒၣ် တပ်နယ် သုံး မ့ၢ် ခီပညီ တပ်နယ် နှစ် ဒီး တပ်နယ် သုံး ဒီး မောင်ချစ်ဝင်း အဖွဲ့, မောင်ချစ်သူ အဖွဲ့, တၢ်လၢ မောင်ချစ်သူ အဖွဲ့ အီၤဒ်န့ၣ် အဝဲကဲဝဲဒၣ် ထူးတပ်ရင်း စစ်ဆင်ရေးအဖွဲ့ ခိၣ်သိလိ, ကိသိလိ အဖွဲ့ မ့ၢ်နီၤ, ဒီးမ့မ့ၢ်လၢအဝဲန့ၣ်မၤလီၤဆီသးမ့ၢ်နီၤ, ခီပညီဒ်သနာ်က့ BGF လီၤ. ဒီးအထူးတပ်ရင်း ကွန်မန်ဒို အဖွဲ့ နီၤ, ကွယ်သူ စစ်ကြောင်း, ကွယ်သူ အဖွဲ့ မ့ၢ်နီၤ, ကွယ်သူ အဖွဲ့ ဒီးအဝဲဒၣ် BGF အတပ်နယ်လၢအဝဲမ့ၢ်ဝဲ တပ်နယ် နှစ် ဒီး တပ်နယ် သုံး, အဝဲသ့ၣ်သၢဖုအံၤန့ၣ် သၢဒူၣ်အံၤန့ၣ် အဝဲသ့ၣ်သၢဒူၣ်အံၤန့ၣ် တဲဝဲဒၣ်မ့ၢ်နီၤ ထုးဖးကွံာ်အသးဒီး ထုးဖးကွံာ်အသးဒီး BGF ဒီးကရၢကရိထီၣ်က့ၤအသးလၢအမ့ၢ်ဝဲ KNA န့ၣ်လီၤ တဲဝဲဒၣ်မ့ၢ်နီၤ. ဒီးဒ်န့ၣ်အသိးစ့ၢ်ကီး မ့မ့ၢ်လၢ BGF တပ်နယ် တစ် ဒီး တပ်နယ် လွံၢ် ခီပညီဟီၣ်ကဝီၤတၢဒီးဟီၣ်ကဝီၤလွံၢ်အီၤဒ်န့ၣ် ဆဲးလဲၤဒံးဝဲဒၣ်လၢသုးမီၤစိရိၤအစုတီၤဖီလာ် ဒ် BGF လီၢ်လီၢ်အသိးအိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတၢ်ဂ့ၢ်အံၤ ပှၤယိၤထံနီၤ ပှၤဃိထံတၢ်ဒီးပှၤဃုသ့ၣ်ညါတၢ်အိၣ်သးလၢဟီၣ်ကဝီၤပူၤဖဲန့ၣ်သ့ၣ်ညါဝဲထံထံလီၤ. တၢ်ဂ့ၢ်သ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ BGF အံၤတပာ်ဖျါဝဲခဲလၢာ်ဘၣ်ဒီးသုးမီၤစိရိၤစ့ၢ်ကီး တပာ်ဖျါဝဲတၢ်ဂ့ၢ်လီၤတံၢ်လီၤဆဲး သတူၢ်ကလာ်အဝဲသ့ၣ်မၤထီၣ်အသးဒ်န့ၣ်န့ၣ်လီၤ. ဒီးတကပၤတခီဆၢကတီၢ်ဖဲ December 31 သီ 2025 နံၣ်န့ၣ် မောင်ချစ်သူ ဒီးသုးမီၤစိရိၤခိၣ်နၢ်သ့ၣ်တဖၣ်ထံၣ်လိာ်သးဝံၤ ပျဲလီၤဝဲဒၣ်သုးမီၤစိရိၤသုးတြိၤ 44 အပှၤသ့ၣ်တဖၣ်လၢကဟဲနုာ်လီၤဟံးဝဲတၢ်ဘံၣ်တၢ်ဘၢဘၣ်ဃးဝဲလၢ BGF မောင်ချစ်သူ ပၢဝဲဟီၣ်ကဝီၤတၢ်လီၢ်လီၢ်လံၤဒီးတ့ဝ့တၢ်လီၢ်သ့ၣ်တဖၣ်လၢ ဖဲကျဲဒီတဘိတၢ်ဟဲဆၢကတီၢ်န့ၣ် ပသ့ၣ်ညါဘၣ်ဝဲလၢ BGF ဟံးဝဲတၢ်ဘံၣ်တၢ်ဘၢလၢသုးမီၤစိရိၤအဂီၢ်ခဲလၢာ်န့ၣ်လီၤ. တၢ်ဂ့ၢ်အံၤအဖီခိၣ် ပှၤကမျၢၢ်တဖၣ်အမဲာ်ညါတခီ အဝဲသ့ၣ်ခံဖုအံၤ မၤဝဲဒ်သိးကမျၢၢ်သ့ၣ်တဖၣ်တၢ်ထံၣ်တၢ်ဆိကမိၣ်ကဆီတလဲအသးအဂီၢ် မၤလီၤဂာ်အသးဒ်သိး KNA ဒီး BGF အဘၢၣ်စၢၤတၢ်ဖ့ၣ်ဆၢဒိၣ်ထီၣ် ဒီးသုးမီၤစိရိၤအဘၢၣ်စၢၤတၢ်ဒုးကအိၣ်ထီၣ်အသိးအဂီၢ်န့ၣ် အဝဲသ့ၣ်မၤဝဲဒ်န့ၣ် ဒီးကမျၢၢ်သ့ၣ်တဖၣ်စ့ၢ်ကီးဘၣ်ယိၣ်ဘၣ်ဘှီတၢ်လၢ တၢ်သဘံၣ်သဘုၣ်ကဒိၣ်ထီၣ်ကဒီးလၢဟီၣ်ကဝီၤဖဲရၤမတံအပူၤန့ၣ်လီၤ. ဆၢကတီၢ်ဖဲ 2010 အခါန့ၣ် သုးမီၤစိရိၤကရၢကရိထီၣ်တ့ၢ်ဝဲဒၣ် BGF အံၤ အသုးဟီၣ်ကဝီၤအိၣ်ဝဲဒၣ်ခဲလၢာ်ခဲဆ့န့ၣ် လွံၢ်ဘ့ၣ်, တၢ်နဲၣ်အိၣ်ဝဲဒၣ်လွံၢ်ဘ့ၣ်မ့ၢ်နီၤ, သုးရ့ၣ်န့ၣ်အိၣ်ဝဲဒၣ် 13 ဘ့ၣ်, သုးရ့ၣ်တဖၣ်ဆီလီၤဝဲဒၣ် တၢ်လီၢ်ဟီၣ်ကဝီၤဒ်အမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ် KNLA သုးက့နွံဟီၣ်ကဝီၤပူၤန့ၣ်မ့ၢ်ဝဲဒၣ် သုးရ့ၣ် 1011, သုးရ့ၣ် 1022, သုးရ့ၣ် 1011, သုးရ့ၣ် 1012, သုးရ့ၣ် 1015, သုးရ့ၣ် 1016, ဖဲန့ၣ်အိၣ်ဝဲဒၣ်သုးရ့ၣ်လွံၢ်ဘ့ၣ်န့ၣ်လီၤ. လၢ KNU မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် KNLA သုးက့နီၣ်ဂံၢ်ယဲၢ်ဟီၣ်ကဝီၤပူၤအီၤဒ်န့ၣ် အဝဲသ့ၣ်ပာ်လီၤဝဲဒၣ်သုးရ့ၣ်ဖဲန့ၣ် အိၣ်ဝဲဒၣ် 1013 ဒီး 1014, သုးရ့ၣ်ခံဘ့ၣ်, သုးရ့ၣ်ခံဘ့ၣ်စုတီၤဖီလာ်သုးဒ့သ့ၣ်တဖၣ်န့ၣ် ဟူးဂဲၤတုၤဝဲဒၣ်လၢ KNU ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ် KNLA သုးက့တၢဟီၣ်ကဝီၤပူၤသ့ၣ်ညါဘၣ်န့ၣ်လီၤ. မ့မ့ၢ်လၢ KNU ဒူပျၢ်ယၤကီၢ်ရ့ၣ်တခီဒ်န့ၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ဒီး KNU ဖၣ်အၣ်ကီၢ်ရ့ၣ် တနံဆါကီၢ်ဆၣ်လၢအမ့ၢ်ဝဲ KNLA သုးက့ဃုဒီးသုးက့နွံဟီၣ်ကဝီၤဖဲရၤမတံဟီၣ်ကဝီၤပူၤန့ၣ် လၢကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢအီၤဒ်န့ၣ် BGF သုးရ့ၣ်လၢဘၣ်တၢ်ဆီလီၤန့ၣ်မ့ၢ်ဝဲဒၣ် 1017, 1018, 1019, 1020, 1022 သ့ၣ်တဖၣ်န့ၣ်လီၤ. ဒီးလၢန့ၣ်အမဲာ်ညါလၢ KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် KNLA သုးက့ဃုဟီၣ်ကဝီၤပူၤ လိၤအီၤဒ်န့ၣ် ဆီလီၤဝဲဒၣ်သုးရ့ၣ်ခံဘ့ၣ်လၢအမ့ၢ်ဝဲ 1021 ဒီး 1023 သ့ၣ်တဖၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်ဆၢကတီၢ်ဖဲ sorry ဒီပုၢ်ဒီဝဲၢ် အဝဲ 2022 သုးရ့ၣ်ပၣ်တဘ့ၣ်မးလၢအဝဲဒၣ်ရၤမတံဟီၣ်ကဝီၤပူၤန့ၣ်မးနီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် နိၣ်တကီကီၢ်ဆၣ်တခီန့ၣ်န့ၣ် မ့ၢ်ဝဲဒၣ် 1021, 1022 သုးရ့ၣ်သ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ် သုးမီၤစိရိၤအသုးရ့ၣ်သ့ၣ်တဖၣ်အံၤန့ၣ် ဒ်တၢ်သ့ၣ်ညါဝဲဒၣ်အသိး သုးမီၤစိရိၤအသုးရ့ၣ်သ့ၣ်တဖၣ်အံၤ လၢအအိၣ်ဆီလီၤအသးလၢ KNU သုးက့နွံဒီးသုးက့ဃုအဆၢ မၠၣ်ဝံၤဒံးဟီၣ်ကဝီၤပူၤတဖၣ်န့ၣ် အဝဲသ့ၣ်ပျိးလဲအသးဆူ KNA န့ၣ် အါဝဲဒၣ်တစဲးန့ၣ်လီၤ. ခီပညီတၢ်လၢ BGF န့ၣ် ဘၣ်တၢ်ဒုးအိၣ်ထီၣ်န့ၣ် တမ့ၢ်ထဲကညီကီၢ်စဲၣ်ဘၣ်, ကလံၤယဲၢ်မ့ၢ်ကလုာ်ဒူၣ်ကီၢ်စဲၣ်ခဲလၢာ်န့ၣ် သုးမီၤစိရိၤဒုးအိၣ်ထီၣ်ဝဲ. တၢ်လၢ BGF န့ၣ် ခီပညီန့ၣ် မ့ၢ်ဝဲဒၣ် ပြည်သူ့စစ် လီၤ. ပြည်သူ့စစ် ခီပညီန့ၣ် မ့ၢ်ဝဲဒၣ် ပြည်သူ့စစ် အဝဲ နယ်ခြားစောင့်တပ် ပိစါဒ်န့ၣ် ခီပညီသုးရ့ၣ်သုးဒ့သ့ၣ်တဖၣ်ဒ်န့ၣ် လၢကညီကီၢ်စဲၣ်ပူၤအီၤဒ်န့ၣ် ဘၣ်တၢ်ဒုးအိၣ်ထီၣ်န့ၢ်အီၤ 13 ရ့ၣ်, ဒီးဒ်သိးလၢကချ့ၣ်သုကထံၣ်လီၤအိၣ်လၢလၢန့ၣ် ဒီဒူၣ်ဒီထၢလီၤဒ်န့ၣ်မ့ၢ်နီၤ, ဒ်န့ၣ် ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် BGF သုးရ့ၣ်သ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ, အဝဲ BGF သုးရ့ၣ်သ့ၣ်တဖၣ်အံၤန့ၣ် အဝဲအါတက့ၢ်လၢအပျိးလဲအသးလၢ အဝဲပိာ်ဝဲဒၣ်မီၤဆ့ၣ်သူးခံန့ၣ် အါတက့ၢ်လၢအအိၣ်လၢကီၢ်ဆၢဖဲ မၠၣ်ဝံၤဒံးဟီၣ်ကဝီၤ ခီပညီ သုးက့ဃုဒီးသုးက့နွံအဆၢသ့ၣ်တဖၣ်န့ၣ် ခီပညီတန့ဆါဒီးအဝဲဒၣ် ကီးတရံး ဟီၣ်ကဝီၤသ့ၣ်တဖၣ်န့ၣ်, ဒီးဒ်န့ၣ်အသိး ယဆိကမိၣ်မ့ၢ်ပာ်န့ၣ် အါတက့ၢ်မ့မ့ၢ်ဒ်သိးလၢလူၢ်ပျဲၢ်ဟီၣ်ကဝီၤပူၤဒီး အကပာ်တနီၤ, ဘၣ်မနုၤဃိလူၢ်ပျဲၢ်ဟီၣ်ကဝီၤပူၤပာ်လဲၣ်န့ၣ် မီၤဆ့ၣ်သူးန့ၣ် အဝဲအိၣ်လၢတကီလၢလူၢ်ပျဲၢ်တပၤမ့ၢ်နီၤ, ပှၤဝဲန့ၣ်ကပာ်တနီၤလီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် တကပၤတခီ BGF ဒီး KNA အဘၢၣ်စၢၤ BGF လၢအအိၣ်တ့ၢ်ဒီး ကဲထီၣ်က့ၤ KNA သုးရ့ၣ်သုးထံးတဖၣ်အဒိ BGF သုးရ့ၣ်လၢအအိၣ်တ့ၢ်ကဲဝဲ BGF ဒီး BGF သုးရ့ၣ်လၢအလဲၤကဲက့ၤ KNA သုးရ့ၣ်သ့ၣ်တဖၣ်အံၤန့ၣ် အနီၣ်ဂံၢ်တကပၤဒီးတကပၤ သုးရ့ၣ်လၢအပာ်လၢ KNA န့ၣ် အိၣ်ထဲလဲၣ်, သုးရ့ၣ်လၢအအိၣ်တီၢ်က့ၤလၢသုးမီၤစိရိၤအစုပူၤ BGF န့ၣ် အိၣ်ထဲလဲၣ်အီၤဒ်န့ၣ် တၢ်တတဲလီၤတံၢ်ဝဲဒံးဘၣ်အဂ့ၢ်ဒီး BGF ပှၤကတိၤတၢ်ပၢလၢအမ့ၢ်ဝဲ နိုင်မောင်ဇော် လၢအကဲထီၣ်က့ၤ KNA စ့ၢ်ကီးအံၤန့ၣ် စံးဘၣ်ဝဲဒၣ်တၢ်ကစီၣ်သန့အဂၤသ့ၣ်တဖၣ်လၢ ခါလၢကဟဲမး ကတဲဒီးကပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. နိုင်မောင်ဇော် စံးကဒီးဝဲဒၣ် KNA အံၤ မ့ၢ်ထုးဖးက့ၤအသးဒီး BGF ဘၣ်ဆၣ် ကဆဲးလဲၤဒ်သိးဒီးသုးမီၤစိရိၤစုတီၤဖီလာ် ပှၤဖီၣ်စုကဝဲၤတဖုအသိး တမ့ၢ်လၢကဒုးကဲထီၣ်တၢ်သဘံၣ်သဘုၣ်လၢ သုးမီၤစိရိၤဒီး BGF ဒီး KNA ဟူးဂဲၤဟီၣ်ကဝီၤတၢ်လီၢ်သ့ၣ်တဖၣ်တဖုဒီးတဖုအဘၢၣ်စၢၤဘၣ်. သုကနၣ်စ့လီၤမ့ၢ်နီၤ. BGF အံၤ အပူၤကွံာ်တတူၢ်လိာ်ဝဲ KNU KNLA တၢ်ဟ့ၣ်ကူၣ်တၢ်ဟ့ၣ်စုနဲၣ်ကျဲဘၣ်ဒီး တၢ်ဟ့ၣ်စုနဲၣ်ကျဲဘၣ် လဲၤဒံးတၢ်ဒ်သုးမီၤစိရိၤစုတီၤဖီလာ်တဘိယူၢ်ဃီအသိးဝံၤ ဖဲ 2025 အတီၢ်ပူၤန့ၣ် တၢ်စးထီၣ်ဟူးဂဲၤရှဲပျီ ကၠၢဖၠး တၢ်ပ့ၢ်ဆၢအိၣ်ထီၣ်ဝံၤအလီၢ်ခံ BGF ဟီၣ်ကဝီၤသ့ၣ်တဖၣ်န့ၣ် ဘၣ်တူၢ်ဃၣ်ကွံာ်ဝဲအသးအါအါဂီၢ်ဂီၢ်ဒီး ဘၣ်တူၢ်ရှုံးကွံာ်ဝဲအတၢ်သူၣ်ထီၣ်သ့ၣ်တဖၣ်အံၤအဖီခိၣ်အဃိ လၢ company တနီၤဒ် မီၤဆံၣ်သူးပၢဝဲ ချစ်လင်းမြိုင် Toyota company မ့ၢ်ဂ့ၤ company အဂၤသ့ၣ်တဖၣ်စ့ၢ်ကီး ဘၣ်တၢ်ထုးသံကွံာ်အမံၤအသၣ်အိၣ်ဝဲအဃိသတးဒီး တၢ်ဂ့ၢ်ဝဲအံၤအဖီခိၣ်န့ၣ် BGF အံၤ ဖျါဝဲလၢအသးတမံတၢ်ဂ့ၢ်ဘၣ်အိၣ်တဆံးတက့ၢ်အဖီခိၣ်ဒီး မၤသဒၢကွံာ်အသးဒီးထုးဖးကွံာ်အသးဒုးအိၣ်ထီၣ် KNA အံၤ လီၤဂာ်ဒ်သိး အဝဲသ့ၣ်ဟံးဝဲတၢ်သနံးကသ့လၢကကသါဝဲလၢ ကညီဖိသ့ၣ်တဖၣ်ကစူးကတ့ၤဒီးကလဲၤဝဲအဂီၢ် တၢ်နီၢ်နီၢ်တခီန့ၣ် ကမ့ၢ်ဝဲတၢ်မၤဟးဂီၤဝဲကညီ သုးသ့ၣ်လၤကပီၤကျဲလၢကဟဲအဂီၢ်ကန့ၢ် ကဃိကဖျါအဂီၢ် သုးမီၤစိရိၤဒီး BGF ခိၣ်နၢ်သ့ၣ်တဖၣ်ရဲၣ်ကျဲၤပာ်ဝဲဒီး ဆီလီၤဝဲခီၣ်ခါအသီကျဲတဘိလၢတၢ်ကမၤဟးဂီၤကညီသုးသ့ၣ်လၤကပီၤဒီးကညီတၢ်ပၢၢ်ဆၢတၢ်တံာ်တာ်အကျဲ စံၣ်စိၤတၢ်ပနီၣ်တခါဖျါဝဲအသိးန့ၣ်လီၤ. အဝဲန့ၣ်ဒုးဆိကမိၣ်ပှၤအါဂၤသ့ၣ်ညါလီၤ. အခီပညီန့ၣ် အတၢ်လီၤဆီတအိၣ်နီတမံၤဘၣ်. တၢ်ကစီၣ်ဒုးဟးထီၣ်ဒုးအိၣ်မ့ၢ်နီၤ တဲဝဲဒၣ်လၢခဲအံၤန့ၣ် BGF လၢအက့ၤကဲက့ၤ KNA န့ၣ် တနီၤနီၤန့ၣ် ပာ်ဖှိၣ်သးဒီးသုးက့နွံလံ ကဒုးသုးမီၤစိရိၤ ဒီပုၢ်ဒီဝဲၢ်တၢ်တခါန့ၣ် မုၢ်လၢ်ဒံးတဂ့ၤ. တၢ်လၢယအဲၣ်ဒိးတဲန့ၣ် တၢ်အကံၢ်အစီမ့ၢ်တအိၣ်ဖျါလၢ ကရၢလၢအထုးဖးကွံာ်အသးဒီး KNU KNLA န့ၣ် ပှဲၤဖုလဲၣ်လၢအဒုးမၤန့ၢ်သုးမီၤစိရိၤအတၢ်လီၢ်တၢ်ကျဲ, ထီၣ်မၤဟးဂီၤသုးမီၤစိရိၤတၢ်လီၢ်တၢ်ကျဲ, ယွဲပိၢ်ထီၣ်သုးမီၤစိရိၤအကါ, ဒီးအဝဲ တဲလၢယွဲပိၢ်ထီၣ်သုးမီၤစိရိၤအကျါ, ခးသုးမီၤစိရိၤသုးကျိၤ, ထီၣ်မၤန့ၢ်သုးမီၤစိရိၤသုးကလၢၤန့ၣ် တအိၣ်နီတဖုဘၣ်ဒီပုၢ်ဒီဝဲၢ် တဲလိၤလိၤလီၤ. အိၣ်ဝဲလၢအဝဲဒၣ်ပကတဲလဲၣ် အဝဲထွံၣ်ဘၢထီကလီၢ်ပတီၢ်ဒုးအိၣ်မးယဲန့ၣ်မ့ၢ်နီၤ, လၢပှၤမၤန့ၢ်ဒီးလဲၤအိၣ်လၢပှၤလီၢ်ယဲန့ၣ်အိၣ်, ဘၣ်အိၣ်ဒၣ်အါတက့ၢ်လၢထီဒါက့ၤဝဲ ကညီစံၣ်စိၤနုာ်တၢ်ပၢၢ်ဆၢကျဲ ဒီးမၤတံာ်တာ်တၢ်ပၢၢ်ဆၢကျဲ, ဒီးဒုးက့ဒုးဝ့ၤထီၣ်က့ၤအဘ့ၣ်အကု ဒီးဟးမၤခွဲးခွးထီၣ်တၢ်ဒ်န့ၣ်လီၤ. အခဲအံၤန့ၣ် ပထံၣ်ဝဲလၢ BGF အံၤ ဒုးကဲထီၣ်ဒီး KNA န့ၣ် လၢအပူၤကွံာ်န့ၣ် တဲဝဲဒ်န့ၣ် ပှၤဟ့ၣ်ပှၤတူၢ်လိာ်ဝဲသ့ၣ်လံ. ဖဲပှၤတူၢ်လိာ်ဝဲသ့ၣ်အခါန့ၣ် ပှၤ KNU ခိၣ်နၢ်သ့ၣ်တဖၣ်မ့ၢ်ဂ့ၤ တၢ်ပၢၢ်ဆၢမ့ၢ် ပှၤထံဂုၤကီၢ်ချၢကမျၢၢ်သ့ၣ်တဖၣ် သူၣ်ဆူၣ်သးဂဲၤလၢအဝဲသ့ၣ်, ဘၣ်ဆၣ်သနာ်က့ အဝဲသ့ၣ်တတူၢ်လိာ်တလဲၤဝဲဘၣ်. အဝဲသ့ၣ်န့ၣ်ဂဲၤဒ်သိးလၢသုးမီၤစိရိၤ စုတီၤဖီလာ် ခဲအံၤမး ကၠၢဖၠးတၢ်ဂ့ၢ်ပီၣ်ထီၣ်ဒီး အဝဲသ့ၣ်တၢ်ဃံးတၢ်စ့ၤအိၣ်ထီၣ်အံၤန့ၣ် ကျဲသ့ၣ်တဖၣ်ကဃိထီၣ်အဂီၢ်န့ၣ် အဝဲသ့ၣ်မၤဒ်သိး မၤဟးဂီၤဝဲကညီအမံၤသ့ၣ်တဖၣ်ကန့ၢ်ဒီး ကန့ၢ်ဝဲခွဲးယာ်ဒိၣ်ဒိၣ်မုၢ်မုၢ် ဘျးစဲတၢ်ဆီၣ်သခူဝဲသ့ၣ်လၢ သုးမီၤစိရိၤအဂီၢ်ဒီးဆီၣ်သနံးက့ၤဝဲကညီတကလုာ်ကန့ၢ်အဂီၢ်န့ၣ် ဃုထီၣ်ဝဲကျဲဒၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ပတဲတၢ်ဒိ BGF တီခိၣ်ရိၣ်မဲဝဲ KNLA တီခိၣ်ရိၣ်မဲဝဲ ထီၣ်ရှဲကဒါက့ၤ သ့ၣ်ငါနံၤဒီး ဒုးယၤဝဲၤလီၢ် မၠၣ်ဝတံၤဝ့ၢ်ရှဲဝဲန့ၣ်လံ. န့ၢ်ခိၣ်ငါတၢ်လီၢ်ထီၣ်ခးဝဲဖျိးကဒါလၢာ်လံ. ထီၣ်ခးကဒါဝဲကယဲၢ်မ့ၢ် အဝဲတဲတဲလိၣ်တဲလၢကညီကီၢ်စဲၣ်ဒီတဘ့ၣ်ဘၣ်. ထဲဒၣ်လၢ သုးက့ဃု ဒီးသုးက့နွံဒီးသုးက့ယဲၢ် တဲဒိသုးရ့ၣ်လၢနခံဘ့ၣ် 1013 1014 တမၤတံာ်တာ်လၢၤဘၣ် ထုးဖးကွံာ် ထုးလီၤက့ၤအသးလၢာ်လံ. ခးဖျိးက့ၤသုးမီၤစိရိၤတၢ်လီၢ်ဝံၤ တၢ်လီၢ်ဒ်န့ၣ် ဖဲမ့ၢ်မၤဝဲဒ်န့ၣ်သၢပျၢၤ ဒုးဘၣ်တဘၣ်ဒီး ပနာ်အီၤကသ့ဖဲ 120 ဖိပတီၢ်. သနာ်က့ခဲခဲအံၤန့ၣ် အိၣ်ဒၣ်လၢတၢ်ဆီတလဲဖံဘၣ်ခိၣ် တၢ်ခါပလဲၤပူၤ uniform ပကၤထီၣ်သ့လီၤ ဒီပုၢ်ဒီဝဲၢ် တၢ်ဂ့ၢ်ကီတအိၣ်ဘၣ်. နဘ့ၣ်လီၤဆီတလဲသး နသူၣ်ကံၢ်သးလဲဝံၤတၢ်ဆီတလဲမ့ၢ်တအိၣ်ဘၣ်န့ၣ် ပှၤလၢနာ်နၤသ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢ ကဘၣ်မ့ၢ်ပှၤဖးနးဒံးညါဝဲန့ၣ်မ့ၢ်နီၤ, ပှၤလၢဂဲၤဆၢထၢၣ်သုးမီၤစိရိၤလီၤမ့ၢ်နီၤ. အဝဲန့ၣ်အီၤဒုဒီး ပသ့ၣ်ညါလၢအဝဲမ့ၢ်ဝဲဒၣ်သုးမီၤစိရိၤဒုးအိၣ်ထီၣ်ကဒီးခီၣ်ခးသီ အကျဲတဘိကဒီးလၢတၢ်ဟူးတၢ်ဂဲၤလၢ ပကညီဖိအဂီၢ် မံၤသၣ်လၤကပီၤခါဆူညါကလီၤပှီၢ်အဂီၢ်လီၤ. ခဲအံၤန့ၣ် BGF မ့ၢ်တမၤလၢ casino ဘၣ် ကြားဖြတ် အဝဲသနာ်က့န့ၣ် KNA အိၣ်ဒီး casino ကြားဖြတ် ဒိၣ်ဒိၣ်မုၢ်မုၢ်အဂီၢ်န့ၣ် ကဘၣ်ဒိကဒီးဝဲဒၣ်ကညီဒီတကလုာ်အမံၤသၣ်လၤကပီၤဒီး ကညီတၢ်ကရၢကရိ လၢဂဲၤဆၢထၢၣ်ဟူးဂဲၤလၢကညီတၢ်ပၢၢ်ဆၢတၢ်ထူၣ်ဖျဲးတၢ်သဘျ့အဂီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီပုၢ်ဒီဝဲၢ်ကိးဂၤဒဲးကြၢးသ့ၣ်ညါဒီးနၢ်ပၢၢ်ဝဲရှဲရှဲလီၤ. မ့ၢ်နီၤ တၢ်ဃူတၢ်ဖိးန့ၣ် ပှၤကိးဂၤဒဲးလီၤကီလီၤ. သနာ်က့ တၢ်လၢအယီၤအဘျၣ်မၤဃူမၤဖိးအသးလၢနဘၣ်ပျံၤဘၣ်ပလီၢ်သးမ့ၢ်နီၤ တၢ်ဂ့ၢ်ဝဲန့ၣ် ဒီပုၢ်ဒီဝဲၢ်မ့ၢ်နီၤ ညၣ်အုၣ်တဘ့ၣ်မ့ၢ်ဟဲပၣ်ဃုာ်လၢ ညၣ်အဂ့ၤကျါခဲလၢာ်န့ၣ် ကဲထီၣ်ဝဲ ညၣ်အုၣ်တဘ့ၣ်အုၣ်ဒီးချံသ့န့ၣ် ဘၣ်တၢ်ပလီၢ်သး အဝဲန့ၣ်မ့ၢ်ဝဲဒၣ် တၢ်နံၣ် 70 ဘျဲၣ်လၢကညီတၢ်ပၢၢ်ဆၢတၢ်လဲၤကျဲန့ၣ် တၢ်လၢဘၣ်ခီဖျိတၢ်ဃံတၢ်စ့ဒီး တၢ်လၢမၤလီၤတူာ်လီၤဃဲၤပကညီသ့ၣ်တဖၣ်အံၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ဟ့ၣ်တၢ်ဒိဒ်သိး DKBA နာ်က့သ့ၣ်ဂ့ၤ ခွဲးထွဲအသး ခံဖုဂ့ၤသၢဖုဂ့ၤ တလီၤဆီတၢ်နီတမံၤဘၣ်. တန့ၢ်အသးဒီးသုးမီၤစိရိၤခဲလၢာ်လီၤမ့ၢ်နီၤ. တၢ်ကရၢကရိလၢအဂၤဒီးပတတဲလၢၤဘၣ် အဝဲန့ၣ် အကျိၤအကျဲလဲၤတၢ်တဘိဃီလီၤမ့ၢ်နီၤ. အဃိဒီးတၢ်လၢပဘၣ်နၢ်ပၢၢ်အီၤရှဲရှဲန့ၣ် ဒီပုၢ်ဒီဝဲၢ် တၢ်လၢပပှၤတကလုာ်အံၤန့ၣ် ပှၤလၢအသးဟ့ပပှၤတကလုာ်အံၤအဖီခိၣ်န့ၣ် အသ့ၣ်တၢ်ရဲၣ်တၢ်ကျဲၤန့ၣ်အိၣ်ဝဲဒၣ်လီၤ. ခီပညီန့ၣ် ပယီၤတဲဝဲဒၣ် ငြ့စံ ငြ့ကၠီၤမ့ၢ်နီၤ. ခီပညီန့ၣ် တၢ်လၢညၣ်ငြ့န့ၣ် ပှၤဘျၣ်န့ၢ်အသးန့ၣ် ပှၤဟၢဖၢဒီးပှၤက့ၤကၠီၣ်ကဒါက့ၤဒီးအသိလီၤ. ထိးနာ်က့ဒ်န့ၣ်လီၤ. ပှၤဟံးန့ၢ်အသိဒီးပှၤက့ၤကၠီၣ်က့ၤထိးညၣ်ဒ်န့ၣ်လီၤ. ပယီၤန့ၣ် အဝဲသူဝဲဒၣ်ပကညီတကလုာ်အံၤ လၢအဝဲကဒုးဝဲထဲ အဝဲသ့ၣ်န့ၣ်မၤဝဲတန့ၢ် မၤဝဲနာ်က့တမ့ၢ်လၢကဖျိးဘၣ်အဃိန့ၣ် ကဘၣ်သူဝဲဒၣ်ဒီးကဘၣ်မၤဟးဂီၤဝဲမံၤသၣ်လၤကပီၤန့ၣ် ခီဖျိလၢကညီကဒဲဒဲကညီဒ်အဝဲသ့ၣ်က့ၤသူဝဲဒ်န့ၣ်န့ၣ်လီၤ. ဒီပုၢ်ဒီဝဲၢ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲးတက့ၢ်. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.